ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဟါညါအံၤ ဟဲလီၤတဲဖျါဒီပုၢ်ဒီဝဲၢ်ဘၣ်ဃးဝဲဒၣ်လၢတၢ်ကစီၣ်ကအိၣ်ဝဲဒၣ်ခံခါနီၤ ဒီပုၢ်ဒီဝဲၢ်နီၤ. တၢ်ကစီၣ်တၢတခါန့ၣ် ကမ့ၢ်ဝဲဒၣ်ကညီစုဘျၢ sniper ပှၤသုးဖိတဂၤ တၢ်ခးပယီၤ, ဒီးခံခါတခါန့ၣ်မ့ၢ်ဝဲဒၣ် အဝဲ ကရ့ၣ်နံၣ် အဝဲဒၣ်ပှၤသုးဖိသ့ၣ်တဖၣ်နုာ်လီၤမၤန့ၢ်ဝဲဒၣ်ပယီၤသုး အဝဲဒၣ်တဲဒီးတၢ်အိၣ်ခိးတၢ်ကြဲးတၢ်လီၢ်တတီၤ ခံတဖျၢၣ် ဒီးခီဖျိလၢခံတဖျၢၣ်န့ၣ် တၢ်ထၢဆူၣ်ဝဲဒၣ် သိလ့ၣ်တၢ်ခိတၢ်သွဲအဃိ အဝဲကရ့ၣ်နံၣ်သုးမုၢ်ဒိၣ်တကပၤ နုာ်လီၤခးဖျိးဝဲဒီး အဝဲတၢ်ဂ့ၢ်ပိာ်ထွဲန့ၣ်လီၤ. အဃိသတးန့ၣ် ပကလဲၤဝဲဒၣ်လၢတၢ်ကစီၣ်လၢအဘၣ်ဃးဝဲဒၣ်တၢ်ဂ့ၢ်လၢကဲထီၣ်သးနီၤ ဒီပုၢ်ဒီဝဲၢ်နီၤ. တၢ်ဂ့ၢ်လၢကဲထီၣ်သးအံၤန့ၣ် ဘၣ်တၢ်ကွဲးလီၤဝဲဒၣ်လၢ Salween Press ဝဲဒၣ် ဝံသးစူၤ ခေတ်သစ် Media ဒီးတၢ်ကွဲးလီၤဝဲဒၣ်ဖဲဝဲဒၣ် တနံၤအံၤ မ့ၢ်ဝဲဒၣ်လါအ့ဖြ့ၣ်ထီၣ်ဝဲဒၣ် 5 သီ 2022 အနံၤ ဒီးတၢ်ဖိးလီၤဝဲဒၣ်ခဲလၢာ်ခဲဆ့ယံာ်ဝဲဒၣ် 6 နၣ်ရံၣ်လံ. ဒီးတၢ်ဂ့ၢ်တၢ်ကျိၤအီၤဒီးတၢ်ကွဲးလီၤဝဲဒၣ်အခိၣ်တီန့ၣ်မ့ၢ်ဝဲဒၣ်နီၤ ဖဲလါအ့ဖြ့ၣ်ထီၣ်ဝဲဒၣ် 4 သီ ဟါလီၤခီ 7 နၣ်ရံၣ်အဆၢကတီၢ်နီၤ ပသ့ၣ်ညါဘၣ်ဝဲဒၣ်လၢ KNU အဝဲ KNLA အဝဲမ့ၢ်ဝဲဒၣ် အဝဲ Brigade 6 နီၤ လၢအမ့ၢ်ဝဲဒၣ် အဝဲကညီဒီကလုာ်စၢဖှိၣ်ကရၢစုဒုၣ်စုတီၤဖီလာ် အဝဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ 6 အပှၤစုဘျၢတဂၤအတၢ်ခး sniper အဂ့ၢ်န့ၣ်လီၤ. ဒီးတၢ်ဂ့ၢ်အံၤန့ၣ် ပမ့ၢ်က့ၤကွၢ်အီၤဒ်န့ၣ် ကဲထီၣ်သးဝဲဒၣ်ဖဲ 4 လါ 4 သီ 2022 အနံၤ ဟါခီ 7 နၣ်ရံၣ်အဆၢကတီၢ် လၢအမ့ၢ်ဝဲဒၣ်ကျဲမုၢ် ကါကျဲမုၢ်လၢအမ့ၢ်ဝဲ မၠၣ်ဝတံၤ လၢတၢ်ကလဲၤဝဲဒၣ်ဆူဝီၤလ့ၤ လၢပသ့ၣ်ညါဘၣ်ဝဲဒၣ်ပယီၤသုးကလၢၤလၢအအိၣ်တၢ်လီၢ်ဖဲန့ၣ်တဖျၢၣ်လၢအမ့ၢ်ဝဲဒၣ် ရွှေတောင်ကုန်း အမြောက်ကုန်း ကိးဝဲဒၣ်ဟီၣ်ကဝီၤဖဲန့ၣ် လၢအမ့ၢ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 6 အဝဲဟူးဂဲၤဖဲန့ၣ် ဒီးကိးလီၤ ဒီးပသ့ၣ်ညါဘၣ်ဝဲဒၣ်လၢ အဝဲကလုာ်ဒူၣ်ဖိလၢထီဒါပယီၤသုးတဖု ထီဒါပယီၤသုးဒီးပာ်ဖှိၣ်သးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢအဝဲသ့ၣ်ကိးလီၤသးလၢ Cobra Team လၢအမ့ၢ်ဂုၢ်သီဖှဲးတဖှဲး ဒီးပာ်ဖှိၣ်သးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အပှၤကျါတဂၤခး sniper တနံၤဒီးခးဝဲဒၣ်ပယီၤသုးဖဲန့ၣ်သံဝဲဒၣ်တဘျီဃီဖဲန့ၣ်ခံဂၤန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤဘၣ်တၢ်ကွဲးအဖုၣ်ဖုၣ်ဖိ ထဲဒၣ်လၢအဝဲဒၣ်ဖၠၣ်ပၢ်ဖိလီၤ. ဒီးသနာ်က့ဒီး ယဆိကမိၣ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အကျါမ့ၢ်ဂ့ၤ ကမျၢၢ်လၢအိၣ်ဘူးဒီးဟီၣ်ကဝီၤဝဲန့ၣ် ကသ့ၣ်ညါထွဲဘၣ်ဃးဝဲတၢ်ဂ့ၢ်တၢ်ကျိၤအံၤလီၤ. ကညီပှၤစုဘျၢဖိတဂ့ၤ ပမ့ၢ်က့ၤထိၣ်သတြီၤဒီး ဟီၣ်ခိၣ်ချၢပှၤစုဘျၢဖိခဲအံၤန့ၣ်လီၤ. ပတဲဒိ one shot two kill အဝဲခးဒၣ်ထဲတဂၤန့ၣ် ထဲတဖျၢၣ်န့ၣ်သံတဘျီဃီခံဂၤဖဲ ကိးဝဲဒၣ် ရွှေတောင်ကုန်း အမြောက်ကုန်း ဝဲန့ၣ် ပသ့ၣ်ညါဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ 6 အဝဲဒၣ်အပှၤသုးဖိ sniper တဂၤခးပယီၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤခံခါတခါလၢယကတဲပၠးဒီပုၢ်ဒီဝဲၢ်န့ၣ်မ့ၢ်ဝဲဒၣ် တၢ်ဖိးလီၤဝဲဒၣ်ဖဲတနံၤ ဖဲလါအ့ဖြ့ၣ်ထီၣ်ဝဲဒၣ် 5 သီ 2022 အနံၤနီၤ ပသ့ၣ်ညါဘၣ်ဝဲဒၣ်လၢ ကရ့ၣ်နံၣ်သုးမုၢ်ဒိၣ်ပာ်ဖှိၣ်ထီၣ်အသးဒီး PDF သ့ၣ်တဖၣ်နုာ်လီၤခးဝဲဒၣ်ပယီၤသုးကလၢၤအဂ့ၢ်ဖိတဖျၢၣ်လၢပသ့ၣ်ညါဘၣ်ဝဲဒၣ်လၢအအိၣ်ဝဲဒၣ်လၢ အကိးဝဲဒၣ်လၢ အဝဲ စံးပၠီဒီး လမ်းပ့ၤနီၤ လမ်းပ့ၤနီၤ စံးပၠီဒီး ကိးဒၣ် စံးပၠီဒီး လမ်းပ့ၤအကျဲဖးဒ့ဖဲန့ၣ်နီၤ ပယီၤသုးအဂ့ၢ်တဖျၢၣ်အံၤခီဖျိလၢအဝဲထၢဆူၣ်တၢ်ခိတၢ်သွဲသိလ့ၣ်မ့ၢ်ဂ့ၤ အဝဲဒၣ်စကဲးမ့ၢ်ဂ့ၤ ပှၤလၢအဖျးလ့လိၤဝဲဖဲ မ့ၢ်ဘၣ်ဃးလၢစဲးပီကါတၢ်လ့လိၤက့ၤထီၣ်စံၣ်ထီၣ်ဖဲဖဲန့ၣ်နီၤ တခိၣ်စုာ်စုာ်န့ၣ် ကဘၣ်ဟ့ၣ်ဝဲဒၣ်စ့ပယီၤန့ၣ် သၢမၢ စ့ပယီၤသၢမၢ ဒီးလၢတၢ်ဂ့ၢ်ဝဲအံၤအဃိ ကဲထီၣ်ဝဲကမျၢၢ်တၢ်တံာ်တာ် ဒီးအဝဲကဲထီၣ်ဝဲကမျၢၢ်တၢ်နီတၢ်ဘျး ဒီးကဲဝဲတၢ်ခိတၢ်သွဲတခါတၢ်ထၢန့ၢ်ဆူၣ်ဝဲနီၤ အဃိသတးဒီး ဖဲန့ၣ်ပသ့ၣ်ညါဘၣ်ဝဲဒၣ်လၢ ကရ့ၣ်နံၣ်ဒီး PDF နုာ်လီၤခးအဝဲသ့ၣ်ဖဲန့ၣ်အဃိ အဝဲသ့ၣ်သံဝဲဒၣ်ယဲၢ်ဂၤ ဒီးမၤန့ၢ်စ့ၢ်ကီးဒီးစုကဝဲၤယဲၢ်ခိၣ်န့ၣ်လီၤ. အဃိသတးဒီးဆၢကတီၢ်ခဲခဲ ပမ့ၢ်ကွၢ်ဒီးပယီၤသုးတကပၤနာ်က့ တဘၣ်ကွၢ်ဆၢၣ်မဲာ်တၢ်ဝးဝးလီၤ. အဃိသတးန့ၣ် ပမ့ၢ်တဂဲၤဆၢထၢၣ်ဂၢၢ်ဂၢၢ်ကျၢၤကျၢၤဘၣ် ပမ့ၢ်တဃူတဖိးဘၣ်ဒီး ပယီၤသုးဝဲအံၤအဂံၢ်မ့ၢ်က့ၤထီၣ်ကဒီးတဝီတမ့ၢ်တၢ်ညီလၢပဂီၢ် ပမ့ၢ်က့ၤကွၢ်ကဒါစ့ၢ်ကီးကလုာ်ဒူၣ်ဖိသ့ၣ်တဖၣ်လၢ အမ့ၢ်ဒၣ်ပှၤတကလုာ်ဃီဒီးပယီၤကလုာ် ဂဲၤဆၢထၢၣ်ထီဒါက့ၤပယီၤလၢတၢ်တတြီတတြၢ်အဖီခိၣ် ခီဖျိလၢပယီၤသ့ၣ်တဖၣ်သူတၢ်စုဆူၣ်ခီၣ်တတး တၢ်စုဆူၣ်ခီၣ်တကးတတြီတတြၢ်ဘၣ်အဃိဒီး အဝဲသ့ၣ်ဂဲၤဆၢထၢၣ်ထီဒါဝဲအဃိန့ၣ် ကြၢးလၢပပှၤကလုာ်ကညီဖိလၢအမ့ၢ်ကညီကိးလီၤသးလၢကညီတနီၤလၢ သ့ၣ်ညါလီၤအသးဒီးဖီၣ်စုကဝဲၤသ့ၣ်တဖၣ်လၢမၤတၢ်ဒီးသုးမီၤစိရိၤသ့ၣ်တဖၣ်န့ၣ် ကြၢးပာ်သူၣ်ပာ်သးလံနီၤ ဘူးထီၣ်လၢသုးမုၢ်ကလီၤနုာ်အခါဘၣ်ထီၣ်လံနီၤ. အဃိတၢ်န့ၣ်ဒ် တၢ်ကစီၣ်တနံၤညါဒ်တၢ်ဂုၤတၢ်ဂၤတအိၣ်ဘၣ် ဒီပုၢ်ဒီဝဲၢ်အိၣ်ထီၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 6 တကပၤ sniper ဖိတဂၤ အဝဲတၢ်ပာ်ဖျါ ဒီးအမံၤအသၣ်တကွဲးလီၤဝဲဘၣ်နီၤ ဒီပုၢ်ဒီဝဲၢ်ကမ့ၢ်ဝဲတၢ်ဘံၣ်တၢ်ဘၢလီၤ. ဒီးခံခါတခါန့ၣ် ကမ့ၢ်ဝဲဒၣ်ကရ့ၣ်နံၣ် အတၢ်လဲၤမၤန့ၢ်ဝဲဒၣ်ပယီၤသုးအဂ့ၢ်တဖျၢၣ် တၢ်ဂ့ၢ်တၢ်ကျိၤဖဲအံၤပာ်ဖျါမုၢ်ကီးန့ၣ်လီၤ. အဃိန့ၣ်တနံၤအံၤဒီပုၢ်ဒီဝဲၢ် တၢ်ကစီၣ်ဂုၤဂၤလီၤတိၢ်လီၤဆီဒ်တအိၣ်ဒံးဘၣ်ဒိၣ်ဒိၣ်မုၢ်မုၢ် အမ့ၢ်လီၤတိၢ်လီၤဆီအါန့ၢ်န့ၣ်ဒီး ယကပာ်ဖျါန့ၢ်ဒီပုၢ်ဒီဝဲၢ်ဖဲတသ့ဖဲတသ့ဒီး ယကပာ်ဖျါအါထီၣ်ကွ့ၢ်ကွ့ၢ်န့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲး မ်သုတၢ်စံးတၢ်တီကစၢ် သုတၢ်စူၢ်တၢ်နာ်ကစၢ် ဒီးသုစူၢ်သုနာ်လီၤ တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုမ့ၢ်တၢ်ဆၢဂ့ၤသုန့ၣ်လီၤ. ဟါလၢအဂ့ၤကိးဂၤဒဲး.